ညိခိးတၢ်လၢယိခိၣ်, ဂီၤလၢအဂ့ၤ, မ့ၢ်ဂီၤလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ ကိးဒံဂၤနီၤ ဒီပုၢ်ဒီဝဲၢ်, ပစံးဘျုးကစၢ်ယွၤ, ခီပညီန့ၣ် ပပုၢ်ပဝဲၢ်လၢအဲၣ်ဘၣ်ပှၤ, ဒီးပအိးထီၣ်တိၢ်မၤဘူၣ်မၤတီၢ်လၢပတဲပကထံၣ်အီၤကၠိဘၣ်သရၣ်အံၤနီၤ, ခဲအံၤပကဟ့ၣ်လီၤဒီးတိၢ်မၤဘူၣ် သၢဝီတဝီလၢယသကိးလၢအအိၣ်လၢအီစထြ့လယါမ့ၢ်တီန့ၣ်စ့ၢ်နီၤ ဝဲမၤစၢၤဝဲ, ဒီးသမူသကိး, အဃိဒီးကျိၣ်ဖိစ့ဖိသ့ၣ်တဖၣ်ဒ်ပတဲတ့ၢ်အသိးနီၤ, မ့ၢ်တုၤလၢပတ့ထီၣ်ကၠိဘၣ်သရၣ်ဝဲန့ၣ် ပှၤမၤစၢၤဒၣ် က့ဆံးအါဆံးအါ ပကဖးဖျါထီၣ်ဝဲန့ၣ်နီၤ, ခဲဒီးပတဖးဖျါနာ်က့ဒီး ပအိၣ်ဒီးကျိၣ်စ့စရီ ပအိၣ်ဒီးတၢ်ကွဲးနီၣ်ကွဲးဃါလီၤတံၢ်လီၤဆဲးလီၤနီၤ, အဃိခဲန့ၣ် ပကဟ့ၣ်လီၤက့ၤ တိၢ်မၤဘူၣ်ကဒီးတဘျီလၢယမိၢ်ကၠံအစုပူၤန့ၣ်နီၤ, မိၢ်ကၠံအဲၣ်ဒိးကတိၤစံးဘျုးစံးဖှိၣ်ဒၣ်အိၣ်ယံၤ မ့ၢ်စံးဘျုးစံးဖှိၣ်ဘၣ်ဖိလံၤကိးဒံနီၢ်ဂၤဒဲးလီၤ. မၤန့ၢ်အီၤကဲပူၤဒုၣ်ပူၤဒါ ယွၤကဆိၣ်ဂ့ၤဘၣ်သုကိးဂၤ ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤန့ၣ် ဒိးန့ၢ်တၢ်တက့ၢ်လီၤနီၤ. တၢ်ဘျုး. ပဟ့ၣ်လီၤတိၢ်မၤဘူၣ်မၤတီၢ်ဒံးနီၤ. တၢ်ဘျုး ဘီမုၢ်ကၠံကလဲၤနီၤ. တၢ်ဘျုး.